ယပှၤကလုာ်ယဲၢ်ဧၢ, ပှၤလၢအမ့ၢ်နတၢ်, ယအဲၣ်ဒိးဘၣ်, နအဲၣ်တၢ်တီတၢ်လိၤ, တမှံၤနအဲၣ်တူၢ်လိာ်, နတၢ်အဂ့ၤကိးမံၤ, ယအဲၣ်ဒိးဘၣ်. ဂီၤလၢအဂ့ၤဒီးဟါလၢအဂ့ၤလီၤ. ပချုးလၢလဲၤတဆူတၢ်ကစီၣ်ဒီးဘၣ်န့ၣ် အဲၣ်ဒိးဆၢဂ့ၤဆၢဝါဘၣ်စ့ၢ်ကီး ကညီဖိလၢထံချၢကီၢ်ချၢမ့ၢ်ဂ့ၤ, လၢပထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ပှဲၤဒီးတၢ်ဂံၢ်တၢ်ဘါဒီးတၢ်အိၣ်ဆူၣ်အိၣ်ချ့, ဒီးမၤန့ၢ်အီၣ်ကဲဒီးပူၤဒုၣ်ပူၤဒါဒီးအီၣ်ပၢအီပှဲၤဒဲး, န့ၣ်သုးခိၣ်သးမံအီၣ်ဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. လၢတနံၤဝဲအံၤအတီၢ်ပူၤဒီး တၢ်ကစီၣ်လၢအလီၤဆူၣ်လီၤဆီဒီး တအိၣ်အါစ့ၢ်ကီးဘၣ်, အိၣ်ဒၣ်တခါလၢမ့ၢ်တၢ်ဂ့ၢ်လၢအကါဒိၣ်တခါစ့ၢ်ကီးန့ၣ်လီၤ. အဃိန့ၣ်ဒီးပကတဲဒ်လဲၣ်ပယီၤန့ၣ် အတၢ်ကူၣ်တၢ်ဖးလၢပကညီဖီဖီခိၣ်ဒ်သိးဒီး ကညီအံၤန့ၣ် အစ့ၢ်ကီးလီၤတီၢ်ဝဲအဂီၢ်န့ၣ် အတၢ်ကူၣ်တၢ်ဖး အိၣ်ထီၣ်ဝဲဒၣ်အသ့ဝဲဒၣ်အမျိုးမျိုးအကလုာ်လုာ်လီၤ. တၢ်ကစီၣ်တခီန့ၣ် ဟဲအသးဒ်အံၤလီၤ. တၢ်ကစီၣ်တခီန့ၣ် ဟဲလၢသုးက့ယဲၢ်ဃီၣ်ကဝီၤန့ၣ်လီၤ. ဝဲဒၣ်မုၢ်တြီၢ်ကီၢ်ရ့ၣ် လူသီကီၢ်ဆၣ် အဃီၣ်ကဝီၤပူၤန့ၣ် ပယီၤပျဲလီၤဝဲဒၣ် ပယီၤပျဲလီၤဝဲဒၣ် ထွံၣ်ပျုၢ် ဒီးတဘျီဃီန့ၣ် ထွံၣ်ပျုၢ်န့ၣ် ဟးအ့ၣ်ဝဲဒၣ် ထံဖိကီၢ်ဖိသဝီဖိတဖၣ် အဆၣ်ဖိကီၢ်ဖိအထိၣ်မ့ၢ်ဂ့ၤ အဆီမ့ၢ်ဂ့ၤ အထိၣ်မ့ၢ်ဂ့ၤ အကျီၢ်ဂ့ၤ အပနၢ်ဂ့ၤန့ၣ် ဒီးသံကွံာ်ဝဲဒၣ်န့ၣ်လီၤ. ဒီးတဘျီဃီန့ၣ် ဟံၣ်တဖျၢၣ်န့ၣ် က့ၤဟံးန့ၢ်ဝဲဒၣ်အဖိတၢ်အီၣ်လၢဟံၣ်ပူၤအခါန့ၣ် အဖိန့ၣ်အိၣ်တီၢ်ဝဲဒၣ်လၢဒၣ် လၢဟံၣ်ဖီလာ်လၢဒၢးဖီလာ်န့ၣ် ဒီးပယီၤအထွံၣ်ပျုၢ်န့ၣ် ဟဲအ့ၣ်ဘၣ်ဝဲဒီး ဒီးဖိသၣ်န့ၣ်ဟီၣ်သီၣ်လီၤဒီးအမိၢ်ဟဲကွၢ်ဝဲကတဲဂၤန့ၣ် ဖိသၣ်န့ၣ်အသးဟးထီၣ်ကွံာ်ဝဲဒၣ်န့ၣ်လီၤ. ထွံၣ်ပျုၢ်န့ၣ်အ့ၣ်ဝဲဒၣ်ဖိသၣ်န့ၣ်ဝံၤဒီး စံၣ်ဖျိးဝဲစံၣ်ဃ့ၢ်ဝဲဒၣ်န့ၣ်လီၤ. အဃိန့ၣ်ဒီး မုၢ်မဆါတနံၤန့ၣ် ပယီၤန့ၣ် အတၢ်ကူၣ်လၢပှၤကညီဖိ အသိးအကျါဒီး ပယီၤန့ၣ် အသးန့ၣ်က့ၣ်ဧါ တီဝဲ အဃိန့ၣ်ဒီး ကညီဖိတနီၤန့ၣ် ထံၣ်ဝဲလၢပယီၤန့ၣ် ဂ့ၤဒ်လၢအဖီခိၣ်ဒံးလီၤ. အဃိန့ၣ် ပယီၤန့ၣ် အသူၣ်က့ၣ်အသးက့ၣ် အဃိန့ၣ် သုတသ့ၣ်ညါထွဲဒံးအခံဒံးဘၣ်. ခါတနံၤညါအံၤန့ၣ် ပယီၤန့ၣ် ဟဲပျဲလီၤထွံၣ်ပျုၢ်လၢဒၣ် ပကီၢ်သူလ့ၤဟီၣ်ကဝီၤပူၤ လၢကမၤဟးဂီၤဒီးကမၤပျီဝဲပကညီဖိန့ၣ်လီၤ. အခဲအံၤန့ၣ် ဖိသၣ်တဂၤလၢထွံၣ်ပျုၢ်အ့ၣ်ဘၣ်ဝဲဒီးသံဝဲန့ၣ် သုးခိၣ်သးမံအီၣ်ဖိကပျဲလီၤကွၢ်န့ၢ်သုအဂီၤ ဒီးသုကပဲာ်ဖးနီၤဖးဝ့ၢ်ဖးသိသးအီၤ. ပယီၤန့ၣ်ဂ့ၤလၢပှၤကညီအဖီခိၣ်ဧါ အၢလၢပှၤကညီအဖီခိၣ်ဧါန့ၣ် ကြၢးလၢသုကဘၣ်ပဲာ်ဖးနီၤဖးအီၤန့ၣ်လီၤ. ဖိသၣ်တဂၤလၢဒၣ် ထွံၣ်ပျုၢ်အ့ၣ်သံဝဲန့ၣ် မ့ၢ်ဝဲဒၣ်သုးက့ယဲၢ်ဟီၣ်ကဝီၤန့ၣ်လီၤ. အဃိန့ၣ်ဒီးကညီဖိသ့ၣ်ဧၢ, သုမ့ၢ်ထံၣ်ဘၣ်တၢ်ဂီၤဝဲဒီး သုကပဲာ်ဖးနီၤဖးအါထီၣ်က့ၤ ဝ့ၢ်ဖးသိသးအါထီၣ်က့ၤ, ပယီၤန့ၣ်ဂ့ၤဒ်လၢပဖီခိၣ်ဧါ, အၢဒ်လၢပဖီခိၣ်ဧါန့ၣ် ပှၤတနီၤနီၤန့ၣ် ထံၣ်ဝဲလၢပယီၤန့ၣ်ဂ့ၤဒ်လၢအသုဝဲသ့ၣ်အဖီခိၣ်ဒီး အဲၣ်ဒိးမၤတံၤမၤသကိးသးဒီးပယီၤလီၤ. ဒီးပခိၣ်ပနၢ်တနီၤန့ၣ် ထံၣ်ဝဲလၢပယီၤန့ၣ်ဂ့ၤ, ကိးဝဲလၢဘၣ်ကံ, ကိးဝဲလၢအဖ့ၣ်, ကိးဝဲလၢအမ့ၢ်ဒီး ရ့တံၤရ့သကိးဝဲဒီး ထံၣ်ဝဲလၢပယီၤန့ၣ်ဂ့ၤလီၤ. ရ့တံၤရ့သကိးဒီးအီၣ်အီပျီပျီရွှ့ၣ်ရွှ့ၣ်လီၤ. မုၢ်နံၤခံကတၢၢ်န့ၣ် ကျဲလၢမူခိၣ်အဘီအမုၢ်န့ၣ် ဒီးမ့တမ့ၢ်ဝဲလၢရၣ်ပူၤန့ၣ် သုကပိာ်ထီၣ်အခံလီၤ. အဃိန့ၣ် ပလီၢ်သူၣ်ပလီၢ်သး ပပှၤကလုာ်အခိၣ်ဒၣ်လၢအရ့တံၤရ့သကိးဒီးပယီၤသ့ၣ်သုဧၢ, ပယီၤအံၤန့ၣ် အတၢ်တိာ်န့ၣ်တုၤဒၣ်လဲာ်လၢ ပှၤကညီဖိန့ၣ် ကဘၣ်လဲၤကွၢ်က့ၤလၢပျၢ်ဒဲးလီၤ. အဃိန့ၣ် တယံာ်တမီၢ်လၢၤဘၣ်, ကဘၣ်က့ၤကွၢ်က့ၤလၢပျၢ်ဒဲးလီၤ. သုမ့ၢ်အဲၣ်ပယီၤဒီး သုမ့ၢ်ရ့တံၤရ့သကိးဒီးပယီၤ, ဒီးသုမ့ၢ်အီၣ်မ့ၢ်အီ သုပျီမ့ၢ်ပျီပျီရွှ့ၣ်ရွှ့ၣ်ဒီးပယီၤဒ်မုၢ်နံၤခံကတၢၢ်န့ၣ် ပကလဲၤထံၣ်ဘၣ်က့ၤပကညီအဂီၤလၢပျၢ်ဒဲးလီၤ. တၢ်ကလီကလီပူၤန့ၣ် ပကညီဖိပယီၤ ထွံၣ်ပျုၢ်အ့ၣ်သံဝဲန့ၣ် သုဆိကမိၣ်ကွၢ်ထံကွၢ်ဆး ပယီၤန့ၣ်ဂ့ၤလၢသုဖီခိၣ်ဧါ အၢလၢသုဖီခိၣ်ဧါန့ၣ် ပဲာ်ထံနီၤဖးတက့ၢ်. ဒီးတဘျီဃီလၢမုၢ်ကဒီးနၣ်ရံၣ်ဝဲန့ၣ် တၢ်ကစီၣ်န့ၣ်အိၣ်ဒၣ်ထဲအံၤလီၤ. မ်သုဘၣ်အမုာ်ထီဘိ ယပှၤကလုာ်လၢကညီဖိလၢထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, မၤန့ၢ်အီၣ်ကဲအိၣ်ဆူၣ်အိၣ်ချ့ ပူၤဒုၣ်ပူၤဒါလၢမ့ၢ်သုးခိၣ်သးမံအဖိအတၢ်ဆၢဂ့ၤဆၢဝါဘၣ်သုလၢခံန့ၣ်လီၤ. အၤမ့ၣ်. ဟါလ့လူယၤ.